ကဒိချါအီၤ, ဒီး video ဒီး လဲၤလံဒီး လဲၤလံ, တဂၤအံၤ ဟဲလီၤဖှံလီၤတ့နသး, လဲၤသကိးတ့တၢ်ဖးအံၤလံ, အဃိဒီးလၢတၢ်န့ၣ်အဃိဒီးခဲကနံၣ်အံၤ, လၢယွၤဒီးပှၤကညီမဲာ်ညါ, မ့ၢ်နအၢၣ်လီၤအီလီၤလၢနကအဲၣ်အီၤ, ဒီးနကဒုးကဲထီၣ်လၢနမါ, ဒီးနအံးထွဲကွၢ်ထွဲအီၤ လၢအိၣ်ဆူၣ်အိၣ်ချ့မ့ၢ်ဂ့ၤ, လၢဘၣ်ဘီၣ်ဘၣ်ညီမ့ၢ်ဂ့ၤ, နကအဲၣ်အီၤတုၤလၢတၢ်သံမၤလီၤဖးနၤတဒုဧါ. မ့ၢ်လီၤ နၢ်ဟူလံနီၤ, ကဲ နီၢ်မံၣ်ဂ့ၤနၤဧၢ, ခဲကနံၣ်အံၤ ပိာ်ခွါလၢအမ့ၢ်ဝဲဒၣ်စီၤဒိၣ်နိၣ်လၢသုလဲၤသကိးဃုာ်တ့ၢ်လံ, သုအိၣ်ဃုာ်တ့ၢ်လံ, တဘျီဘျီလၢတၢ်မုာ် တဘျီဘျီလၢတၢ်ကီၢ်, အဃိဒီးလၢခဲကနံၣ်အံၤ လၢယွၤဒီးပှၤကညီမဲာ်ညါ, နကအဲၣ်အီၤ, နကဒုးကဲထီၣ်လၢနဝၤ, ဒီးဖဲလၢအိၣ်မုာ်အိၣ်ခုၣ်မ့ၢ်ဂ့ၤ, ဘၣ်ကီဘၣ်ခဲမ့ၢ်ဂ့ၤ, အိၣ်ဘီၣ်အိၣ်ညီမ့ၢ်ဂ့ၤ, နကအဲၣ်အီၤတုၤလၢတၢ်သံမၤလီၤဖးနၤ မ့ၢ်လီၤ, အဝဲအၢၣ်လီၤဝံၤလံနီၤ, အဃိဒီးဆ့ၣ်နီၤပှၤကလဲၤဝံၤလံနီၤ, တၢ်အၢၣ်လီၤတၢပတီၢ်အိၣ်ဒံးလၢခဲကိာ်တပတီၢ်လၢ ဆဲးလီၤမံဒီး အိၣ်ဒီးနီၤ, သးမနီၣ်ဒီးမံၤ, အန့ၣ်ဆိ ပှၤမံမုာ်ဘၣ်, ကဲနီၤ, ပတသံကွၢ်လၢယ့ၢ်ဘၣ်မူကီး ပတဲဝံၤလံနီၤ, အဃိဒီးအဝဲသ့ၣ်အဲၣ်လိာ်သးဖးယံာ်လံ, လၢတၢ်န့ၣ်အဃိဒီး ဖိအိၣ်ဂၤဒၣ် ခံဂၤလံနီၤ, စီၤအဲၣ်နိဆိ, စီၤအီနဲၣ်ဆိဧၢ, ခဲကနံၣ်အံၤနီၤ, အဝဲ နီၢ်ကၠူ, စီၤအီနဲၣ်ဆိဧၢ, ခဲကနံၣ်အံၤ ပိာ်မုၣ်လၢနဟံးဃာ်စုလၢမ့ၢ်နီၢ်ကၠူ, လၢနအဲၣ်လိာ်တ့ၢ်လံနသး, ဒီးနလဲၤခီဖျိတ့ၢ်လံ, ဒီးနဖိအိၣ်တ့ၢ်ခံဂၤလံ, ဒီးခဲကနံၣ်အံၤလၢယွၤဒီးပှၤကညီမဲာ်ညါ လၢသုစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်ဝံၤလီၢ်ခံန့ၣ် သုကအဲၣ်လိာ်သုသး, နကဟံးန့ၢ်ဝဲဒၣ်နီၢ်ကၠူလၢနမါ, ဒီးအဲၣ်အီၤ, ဒီးကွၢ်ထွဲအီၤ, ဖဲလၢဘၣ်မုာ်ဘၣ်ခုၣ်မ့ၢ်ဂ့ၤ, ဖဲလၢဘၣ်ဆူးဘၣ်ဆါမ့ၢ်ဂ့ၤ, လၢအိၣ်ဘီၣ်အိၣ်ညီမ့ၢ်ဂ့ၤ, ဒီးကွၢ်လီၤယာ်လီၤမ့ၢ်ဂ့ၤ, နကအဲၣ်အီၤတုၤလၢတၢ်သံမၤလီၤဖးနၤတစုဧါ, မ့ၢ်လီၤ. ကဲ အၢၣ်လီၤဝဲပၠးနၤလီၤ. ကဲ နီၢ်ကၠူ, နီၢ်ကၠူနၤဧၢ, ခဲကနံၣ်အံၤ စီၤအီနဲၣ်ဆိ လၢအမ့ၢ်တ့ၢ်လံနဝၤလံ, ဒီးသုလဲၤသကိးတ့ၢ်လံ တဘျီတခီၣ်လၢမုာ်လၢခုၣ် တဘျီတခီၣ်လၢတၢ်ကီတၢ်ခဲ, ဒီးသုအဲၣ်လိာ်သုသးလံ, ဒီးခဲကနံၣ်လၢယွၤဒီးပှၤကညီမဲာ်ညါ, နကအဲၣ်အီၤဒိၣ်န့ၢ်ဒံးအလီၢ်, ဒီးနကနၢ်ပၢၢ်အီၤဒိၣ်န့ၢ်ဒံးအလီၢ်, ဖဲလၢအိၣ်မုာ်အိၣ်ခုၣ်မ့ၢ်ဂ့ၤ, လၢဘၣ်ဖှီၣ်ဘၣ်ယာ်မ့ၢ်ဂ့ၤ, အိၣ်ဘီၣ်အိၣ်ညီမ့ၢ်ဂ့ၤ, နကအဲၣ်အီၤတုၤလၢတၢ်သံမၤလီၤဖးနၤ. မ့ၢ်, မ့ၢ်, ဘၣ်ဝဲန့ၣ်, ကဲ တဒါမ့ၢ်, အဝဲ စီၤဖါတကၠူၣ်နၤဧၢ, ခဲကနံၣ်အံၤ နီၢ်ဒါလၢမ့ၢ်တ့ၢ်နမါ, ဒီးနဖိအိၣ်ခံဂၤလံ, ဒီးနအဲၣ်လိာ်ကွံလိာ်သးဂ့ၤဒိၣ်မး, လၢတဘျီတခီၣ်လၢတၢ်ကီတၢ်ခဲဒီးနမၤစၢၤလိာ်သး, အဃိဒီးခဲကနံၣ်အံၤ လၢနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလီၢ်ခံန့ၣ် အိၣ်ဒီးတၢ်ဒိးတ့ဒိးဖျီက့ၤနၤလၢခရံာ်ဖိအဃိဒီး လၢတၢ်အၢၣ်လီၤအီလီၤလၢယွၤဒီးပှၤကညီမဲာ်ညါ, နကဟံးန့ၢ်နမါအံၤ နကအဲၣ်အီၤဒိၣ်န့ၢ်ဒံးအလီၢ်, ဒီးနကကွၢ်ထွဲအီၤ, နကဟုဘံၣ်ကယာ်ဘၢအီၤ, ဒီးနက လၢအိၣ်မုာ်အိၣ်ခုၣ်မ့ၢ်ဂ့ၤ, လၢဖှီၣ်လီၤယာ်လီၤမ့ၢ်ဂ့ၤ, နကအဲၣ်အီၤတုၤလၢတၢ်သံမၤလီၤဖးနၤတစုဧါ. မ့ၢ်လီၤ, နၢ်ဟူဝံၤလံနီၤ. နီၢ်ဒါနီၤ, ကဲ နီၢ်ဒါနၤဧၢ, ခဲကနံၣ်အံၤနဝၤ လၢအဝဲအၢၣ်လီၤနၤလၢယွၤဒီးပှၤကညီမဲာ်ညါလၢသုအဲၣ်လိာ်တ့ၢ်လံသုသး, ခဲကနံၣ်အံၤလၢယွၤဒီးပှၤကညီမဲာ်ညါ သုကအဲၣ်လိာ်ကွံလိာ်သုသးအါထီၣ်, ဒီးတိစၢၤမၤစၢၤလိာ်သး, ဖဲလၢအိၣ်မုာ်အိၣ်ခုၣ်မ့ၢ်ဂ့ၤ, ဖဲလၢဘၣ်ဘီၣ်ဘၣ်ညီမ့ၢ်ဂ့ၤ, လၢတၢ်ခဲလၢာ်အပူၤန့ၣ် နကအဲၣ်အီၤတုၤလၢတၢ်သံမၤလီၤဖးနၤတစုဧါ. မ့ၢ်လီၤ, အဃိဒီး တ့လံနီၤ, အဃိဒီးပကအိၣ်က့ၤတၢ်ဆဲးလီၤမံၤ